ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမၤရှး 15 သီနီၤ 2024 နံၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤတၢ်ပၠးတၢ်ကစီၣ် ဘၣ်ဃးဒီးလၢမုၢ်ဒိၣ်နီၤ sorry ကၠဲၣ်ဒိၣ်ဝဲ ကၠဲၣ်ဒိၣ်အဝဲဒၣ်ထီၣ်သ့ဝဲဒုးသုးမီၤစိရိၤအဘျီၣ်ကိသုးကလၢၤန့ၣ် ဒုးသုးမီၤစိရိၤန့ၣ် အသုးခိၣ်ဒိၣ်မံၤလၢ ဘျီၣ်မုၣ်နီၤ မံၤလၢ အောင်ကျော်စိုးနီၤ ဒီးပှၤသုးဖိခဲလၢာ်ပှၤ 65 ဂၤဟဲပာ်လီၤတၢ်စုကဝဲၤနီၤ ယူၢ်ထီၣ်နီၣ်တယၢ်ဝီလၢပာ်တၢ်စုကဝဲၤတၢ်စီၣ်ကပာ်ဖျါက့ၤဝဲလီၤတံၢ်လီၤဆဲးနီၤ ဒီးပှၤန့ၢ်ဝဲဒၣ်စုကဝဲၤန့ၣ် အိၣ်ဝဲဒၣ်လၢ 100 ဘျဲၣ်မး တဲဝဲဒၣ်ဖဲကညီကီၢ်စဲၣ်ဖဲ ကၠဲးစ့ကၠံကီၢ်ဆၣ်နီၤ ဖဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့ 6 ပၢပြးလီၢ်ကဝီၤကိးပူၤနီၤ ဖဲကၠဲးဒိၣ် ဒုးသုးမီၤစိရိၤဘျီၣ်ကိသုးကလၢၤန့ၣ် ဘျီၣ်မုၣ် အမံၤမ့ၢ်ဝဲ အောင်ကျော်စိုးနီၤ ဒီးပှၤသုးဖိခဲလၢာ်ပှၤ 66 ဂၤနီၤ ဟဲပာ်လီၤတၢ်စုကဝဲၤဒီး ဟဲယူၢ်ထီၣ်နီၣ်တယၢ်လၢပာ်တၢ်စုကဝဲၤဝဲဒၣ်န့ၣ် မ့ၢ်လၢ KNLA ပှၤကတိၤတၢ် KNLA သုးခိၣ်ဒိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤတ့ၢ်ဝံၤ ဖဲလါမၤရှး 14 သီနီၤ ဖဲလါမၤရှး 14 သီ ကမၣ်ဟါလီၤ 4 နၣ်ရံၣ် မံးနံးဆၢကတီၢ်န့ၣ် ဖဲမဟါန့ၣ်မးနီၤ ပဝဲဒၣ် KNLA တီခိၣ်ရိၣ်မဲဝဲဒၣ်အဃိဒီး ဒီးတၢ်ပၢဆှၢကရူၢ်ဒီးသုးပာ်ဖှိၣ်လဲၤထီၣ်ဒုးဝဲတၢ်န့ၣ်နီၤ ဘျီၣ်မုၣ် ဗိုလ်မှူးကြီး အောင်ကျော်စိုး တီခိၣ်ရိၣ်မဲဝဲဒၣ်သုးသ့ၣ်တဖၣ်န့ၣ် ဟဲပာ်လီၤဝဲတၢ်စုကဝဲၤ ဟ့ၣ်ဝဲတၢ်အစုအဃိနီၤ ဖဲမုၢ်ဟါလီၤ 6 နၣ်ရံၣ်အဆၢကတီၢ်န့ၣ် ပှၤထီၣ်ရှဲလဲမၤပျီဝဲဒၣ် ခဲလၢာ်န့ၣ်နီၤ အိၣ်ဝဲဒၣ်န့ၣ်ဒီး ပှၤသ့န့ၢ်ဝဲဒၣ်စုကဝဲၤဒီးကျိချံမျိာ်သၣ်အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဖဲကၠဲးဒိၣ်နီၤ ဒုးသုးမီၤစိရိၤအဘျီၣ်ဟးကိသုးကလၢၤ ဖဲမဟါလီၤ 4 နၣ်ရံၣ် မံးနံးဆၢကတီၢ်န့ၣ် တုၤလၢ မုၢ်ဟါလီၤ 6 နၣ်ရံၣ်န့ၣ် ပှၤထီၣ်ရှဲလဲမၤပျီန့ၢ်ဝဲခဲလၢာ်န့ၣ်လီၤနီၤ. ဘျီၣ်မုၣ်တဂၤအံၤ မ့ၢ်ဝဲဒၣ်လၢ အောင်ကျော်စိုး အူမး တီခိၣ် အောင်ကျော်စိုး ဝဲ တီခိၣ်ရိၣ်မဲဝဲဒၣ်အဃိန့ၣ် ယူၢ်ထီၣ်ဝဲနီၣ်တယၢ်ဝါပူၤလီၤ ပာ်လီၤဝဲဒၣ်စုကဝဲၤဒီး အသုးဒီးပှၤသုးဖိခဲလၢာ်န့ၣ် အိၣ်ဝဲဒၣ် 66 ဂၤမးနီၤ. ဖဲဝဲဒၣ်ကၠဲးဒိၣ် ဒုးသုးမီၤစိရိၤအသုးကလၢၤအံၤနီၤ စးထီၣ်လၢ လါယနူၤအါရံၤ 27 သီလံမးနီၤ. တၢ်လဲၤမၤထီၣ်ထီၣ်ဒုးအဃိန့ၣ် ပဝဲဒၣ် KNLA တီခိၣ်ရိၣ်မဲဝဲဒၣ် ဒီးအသုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်မၤထီၣ်ထီၣ်ဒုးန့ၣ် မၤတဲာ်ဝဲဒၣ်ဒုးသုးမီၤစိရိၤအတၢ်အီၣ်တၢ်အီနီၤ ဒီးစ့ၢ်ကူၣ်စုဟဲဝဲတန့ၢ်ဘၣ်. ကန့ၣ်အဃိန့ၣ် ဒုးသုးမီၤစိရိၤန့ၣ် အိၣ်ဝဲတုၤလၢဖဲမဟါလါမၤရှး 14 သီနီၤ 14 သီနံၤန့ၣ် ပှၤထီၣ်ရှဲလဲမၤပျီဒီး ဟဲပာ်လီၤဝဲဒၣ်စုကဝဲၤမးနီၤ. အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤစးထီၣ်လဲၤထီၣ်ဒုးအီၤန့ၣ် လၢလါယနူၤအါရံၤ 27 သီမးနီၤ. ဒီးဖဲမဟါလါမၤရှး 14 သီန့ၣ် ပှၤလဲၤထီၣ် ဒ်သိးပှၤလဲၤထီၣ်ရှဲလဲမၤပျီခဲလၢာ်န့ၣ် ပှၤလဲၤထီၣ် 13 သီဒီးတုၤလၢ 14 သီနံၤမုၢ်ဟါလီၤန့ၣ် ပှၤသ့န့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဒီးပှၤန့ၢ်ဝဲဒၣ်စုကဝဲၤဃီန့ၣ် ဒီးအိၣ်ဝဲဒၣ် 100 ဘျဲၣ်နီၤ 100 ဘျဲၣ်နီၤ. ဒီးလၢပဝဲဒၣ် တၢ်ပၢဆှၢကရူၢ်ဘၣ်န့ၣ် လုၢ်ထီၣ်သးသမူထံကီၢ်လၢအိၣ်က့နီၤ ဒီးဘၣ်ဒိဘၣ်ထံးအိၣ်စ့ၢ်ကီးနီၤ. ခီဖျိလၢဒုးသုးမီၤစိရိၤဟဲတၢၤလီၤကဘီယူၤမ့ၣ်ပိၢ်နီၤ. ကန့ၣ်အဃိန့ၣ် ဖဲတဝီအိၣ်ဘူးဒီးဝဲဒၣ်တဲ ပှၤလဲၤထီၣ်သ့ဝဲဒၣ်သုးမီၤစိရိၤ အသုးကလၢၤစခါကိသ့ၣ်တဖၣ်နာ်က့န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် အတၢ်ဘၣ်ဒိဘၣ်ထံးအိၣ်ဝဲဒၣ်ဒီးစ့ၢ်ကီးန့ၣ်နီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ မ့ၢ်ဝဲဒၣ်လၢသုးက့ 6 သုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ယတဲဘၣ်က့ၤလၢဝဲဒၣ်ပှၤထီၣ်သ့ဝဲဒၣ် ကၠဲးဒိနီၤ, ကၠဲးဒိ ဒုးသုးမီၤစိရိၤပယီၤကိးသုးကလၢၤနီၤ, ခဲအံၤန့ၣ် အါတက့ၢ်လၢပှၤထီၣ်သ့လၢ ကၠဲးဒိဝဲဒၣ် ဗျူဟာသုးကလၢၤလၢလၢ်နီၤ, အစခါဖိခံဖိကျဲန့ၣ် ပှၤသ့န့ၢ်ကၠီလံနီၤ, အိၣ်ဒၣ်ဝဲလၢဗျူဟာစခါဒိၣ်မးနီၤ, စခါဒိၣ်န့ၣ် မ့ၢ်သ့န့ၢ်ဖျၢၣ်ဖျၢၣ်ဒီးကျိလၢကယၤဘျဲၣ်မးနီၤ. တဘျီဖဲမုၢ်ဂီၤန့ၣ် ယတဲတၢ်ကစီၣ်အဝဲဒၣ်ဘၣ်ဃးလၢတဲ သင်္ဃန်းညီနောင်နီၤ လၢဒုၣ်ဒါသုးမီၤစိရိၤအသုးကလၢၤလၢကိးဝဲဒၣ် 257 နီၤ, 255, 256 န့ၣ် 255 ပှၤထီၣ်သ့န့ၢ်မးနီၤ, sorry မ့ၢ်ခံဘၣ် 355 န့ၣ် ပှၤထီၣ်သ့န့ၢ်လံနီၤ, 356 ဂီၤန့ၣ် အဝဲဒၣ် အတၢ်ဟးထီၣ်ကွံာ်ဝဲဒၣ် ပှၤကပာ်ဖှိၣ်ဝဲဖဲ အအိၣ်ဖှိၣ်ဝဲဒၣ်ဖဲ 357 နီၤ. စခါဖျၢၣ်န့ၣ် ဖဲမုၢ်ဂီၤန့ၣ် ထံၣ်တၢ်ကစီၣ် post ပာ် post လီၤဝဲနီၤ, တဲဝဲထီၣ်မၤန့ၢ်လံနီၤ, ဘၣ်ဆၣ်သနာ်က့ ဖဲတဟါညါယက့ၤကွၢ်တၢ်ကစီၣ်လၢ ဧရာဝတီ တၢ်ကစီၣ်နီၤ, ပာ်ဖျါန့ၣ်လၢတၢ်ဒုးကဲထီၣ်ဆူၣ်ဆူၣ်ကလဲာ်လီၤနီၤ, အဝဲဒၣ် ပှၤထီၣ်ထီၣ်တန့ၢ်မး တဲဝဲတၢ်ဒုးကဲထီၣ်ဆူၣ်ဆူၣ်ကလဲာ်မး, ပှၤကဘီယူၤန့ၣ် ဒ်သိးလၢပှၤထီၣ်န့ၢ်စခါန့ၢ်ဝဲန့ၣ် ကဘီယူၤဟဲခးလီၤတၢ်ကံကံကံမးနီၤ, ဒီတနံၤကျဲနီၤ, အူဝးတရံးဟးဆှၣ်သးဘီတရံးဝဲန့ၣ် ခးလီၤတၢ်ဒီတနံၤကျဲ, ကန့ၣ်ပှၤထီၣ်သ့န့ၢ်ဝဲကန့ၢ်အဂီၢ်န့ၣ် တံာ်တာ်ယမးနီၤ. ယထံၣ်ဘၣ်န့ၣ် တဲပၠးမ့ၢ်က့ၤ မိၢ်သရၣ်သမါန့ၣ်လီၤနီၤ. ဒီးယကစးတဲဒီးလၢ သုးက့ 6 လီၢ်ကဝီၤ ယနခါဘၣ်လၢတလၢၤနီၤ, တၢ်ဘၣ်လၢတလၢၤ လၢမုၢ်ဒိၣ်, ပှၤတၢ်ကိးကျါန့ၣ် ကိးလီၤဝဲခီခိၣ်မးနီၤ မုၢ်ဒိၣ်ဖဲန့ၣ် ကၠဲးဒိၣ်ဖဲန့ၣ် ကၠဲးဒိၣ်ဖဲန့ၣ်နီၤ တဲဝဲဒၣ်ဖဲမုၢ်ဒိၣ် မုၢ်ဒိၣ်ဝ့ၢ်နီၤ မုၢ်ဒိၣ်ကီၢ်ဆၣ်ကိာ်ပူၤန့ၣ် ဖဲကမၤဝဲ ယွၤသုးမီၤစိရိၤအရဲစခန်း ပှၤသုးဖိသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီးကါခံခိၣ်အဆၢကတီၢ်န့ၣ် ဘၣ်တၢ်ထုးဝဲဒၣ်မ့ၣ်ပိၢ်အဃိဒီး ဒီးဒုၣ်ဒါသုးမီၤစိရိၤန့ၣ် အကါခံဘ့ၣ်န့ၣ် ဒီးတၢ်စုကဝဲၤသ့ၣ်တဖၣ်န့ၣ် ပာ်တီၢ်မနုၤအကစၢ်န့ၣ် ဃ့ၢ်ထီၣ်ဝဲနီၤ တလၢၤကီၢ်ဆၣ်ဖဲမုၢ်ဒိၣ်ကီၢ်ဆၣ်ဖဲကမၤဝဲဝ့ၢ်နီၤ ဖဲကမၤဝဲ ဒုၣ်ဒါသုးမီၤစိရိၤ အရဲစခန်း ပှၤသုးဖိသ့ၣ်တဖၣ်န့ၣ် ဟဲဒိးဝဲကါခံခိၣ်အဆၢကတီၢ်နီၤ ဘၣ်တၢ်ထုးအီၤဒီးမ့ၣ်ပိၢ်အဃိဒီး အဝဲသ့ၣ်ကစၢ်န့ၣ် စံၣ်ထီၣ်ဝဲဒၣ်ဒီး ပှၤသ့န့ၢ်ဝဲဒၣ်အကါခံခိၣ်နီၤ ဒီးကျိသ့ၣ်ဒီးတၢ်စုကဝဲၤသ့ၣ်ဒီး phone သ့ၣ်တဖၣ်နီၤ အိၣ်ဝဲဒၣ်န့ၣ်နီၤ မ့ၢ်လၢ တလၢၤကီၢ်သီပၣ်တံၣ် party နီၤ မ့ၢ်လၢ NMSP နီၤ ED ပှၤတၢ်ကစီၣ်ပာ်ကျိၤသန့ ပှၤမၢမူဝဲဒၣ်မံၤလၢ နိုင်ပညာက နိုင်ပညာမုၣ် န့ၣ် စံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါမၤရှး 14 သီဒီး ဖဲမဟါလီၤ 6 နၣ်ရံၣ် အဆၢကတီၢ်န့ၣ်နီၤ ဖဲကွၢ်လှၣ်တကပၤန့ၣ် ဒုၣ်ဒါသုးမီၤစိရိၤဟဲဝဲဒီး ဒုၣ်ဒါသုးမီၤစိရိၤအပှၤစုဒုၣ်စုပှၤမ့ၢ်လၢယဲသ့ၣ်တဖၣ်န့ၣ် ဟဲဝဲဒီးကါခံခိၣ်နီၤ ဘၣ်တၢ်ထုးအီၤဖဲန့ၣ်ဒီး ယဲလၢဟးပာ်လၢကါပူၤသ့ၣ်တဖၣ်န့ၣ်ဒီး ဃ့ၢ်ထီၣ်ဝဲခဲလၢာ်နီၤ ဒီးပာ်ထီၣ်ဝဲကါခံဖျၢၣ်န့ၣ် ပှၤသ့န့ၢ်ဝဲန့ၣ်ကျိ ဒီး phone တၢ်ကတိၤစဲးတဖၣ် အိၣ်ဝဲဒၣ်န့ၣ်လီၤနီၤ. ကါခံခိၣ်ဒီးပှၤရှဲလဲမၤပျီဝဲဒိၣ်အူဝဲကျးခံကျးမးနီၤ အဝဲဒၣ်မိၢ်ပျ့ၤသ့ၣ်ပၣ်တံၣ်လၢမ့ၢ်ဝဲဒၣ် NSP နီၤ ပှၤကတိၤတၢ်ပၢတဂၤစံးဝဲဒၣ်န့ၣ်လီၤနီၤ. တဲဝဲဒၣ်တကပၤဃီန့ၣ်နီၤ ဒုၣ်ဒါသုးမီၤစိရိၤဃီန့ၣ် အဂံၢ် အဝဲဒၣ် အနီၣ်ဂံၢ်နီၣ်ဒွးန့ၣ် ခးတယာ်တဘၣ်ဘၣ်နီၤ. တၢ်မ့ၢ်ဟဲဝဲဒီးကါခံဘ့ၣ်ယၤန့ၣ် ကါန့ၣ်ဆိကမိၣ်ကါဖိဘၣ်န့ၣ်နီၤ. ဖဲခးတယာ်ဝဲဒၣ်ပှၤနီၣ်ဂံၢ်နီၣ်ဒွးအိၣ်အဂၤ 10 မးနီၤ. နီၤ ကန့ၣ်အဃိဒီးတၢ်ခးဝံၤလီၤ ဒုၣ်ဒါသုးမီၤစိရိၤန့ၣ် ကၠိဒီး ကျိလၢကၠိဝဲန့ၣ်တမံၤန့ၣ် ကၠိန့ၣ်မးန့ၣ် ဃ့ၢ်ထီၣ်ဝဲနီၤ. ဒီးကါခံခိၣ်န့ၣ်ဒီး ပှၤဒိၣ်အူကွံာ်ဝဲနီၤ. ဒီးကါပူၤသ့ၣ် ပသ့ၣ်ညါတၢ်ဖိတၢ်လံၤန့ၣ် ပၣ်ဃုာ်ဒီးကျိတခိၣ်အံၤနီၤ. ကျိန့ၣ် ကိးဝဲလၢထူထူလီၤ. တ့ဝဲန့ၣ်ကျိတခိၣ်န့ၣ် ကျိထံပှၤသၣ် အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်လဲၤမၤတၢ်ထီၣ်ဒုးဝဲန့ၣ်နီၤ ဒုၣ်ဒါသုးမီၤစိရိၤ တၢ်ဘၣ်ဒိဘၣ်ထံးဂီၤန့ၣ် ပတသ့ၣ်ညါဘၣ်လၢပှၤဃုသ့ၣ်ညါဘၣ်ဖဲမုၢ်န့ၣ်လီၤနီၤ. မ့မ့ၢ်လီၢ်ကဝီၤဖဲန့ၣ် တၢ်ကစီၣ်ပာ်ဖျါအသိးန့ၣ်မးနီၤ တဲဝဲဒၣ် ဒုၣ်ဒါသုးမီၤစိရိၤအယဲၢ်ကါခံခိၣ်န့ၣ်နီၤ ပဟဲဒၣ်ပှၤဟဲနီၣ်တၢ်န့ၣ် မ့ၢ်ဝဲ ယဲၢ်စခါမူလီၤမးနီၤ. တၢ်စခါမူန့ၣ် အဝဲဒၣ် အခိၣ်ဖဲန့ၣ်မးနီၤ အကဲစခါမူဖဲန့ၣ်နီၤ ဒီးယဲၢ်အိၣ်မ့ၢ် အမံၤလၢယဲၢ်အိၣ်ထ့မီၤမီၤနီၤ ဟဲပၣ်ဃုာ်ဝဲနီၤ. ကန့ၣ်ပၣ်ဃုာ်ဝဲန့ၣ် ပှၤန့ၢ်ဝဲဒၣ်အကျိန့ၣ် M22 ကျိတခိၣ်နီၤ ဒီးကျိ magazine ခံဘ့ၣ် ဒီးကျိချံန့ၣ် 200 နီၤ. အသ့ၣ်ညါတၢ်န့ၣ်လီၤနီၤ ကါတခိၣ်ဒီး အတၢ်ဟဲကလဲၤထီၣ်လၢတၢ်မံၤစၢ်ကပၤနီၤ အိၣ်လၢကမၤဝဲ ဝ့ၢ်နီၤ ဟဲနီၣ်ဝဲဆၢကတီၢ်ဖဲ မုၢ်ဒိၣ်ကီၢ်ဆၣ်ဒီးကွၢ်လၢ်သဝီဒီးနီၤ ဖဲယီၤဒီသဝီအဘၢၣ်စၢၤမ့ၢ်ဝဲဒၣ်လၢ မုၢ်ဒိၣ် တၢ်မံၤစၢ်ကျဲမုၢ်ဖးဒိၣ်အခိၣ်န့ၣ် တၢ်ထုးအီၤဒီးမ့ၣ်ပိၢ်ဖံးတၢ်တတီၤန့ၣ်လီၤနီၤ. မ့ၢ်သုးက့ဃုလီၢ်ကဝီၤ တၢ်ဟူးတၢ်ဂဲၤတၢ်ကစီၣ်ပာ်ဖျါယဲလီၤနီၤ. ဒီးယကစးတဲဒၣ်လၢ ကဆ့ၣ်ကီၢ်ဆၣ်န့ၣ် ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအ ဗျူဟာစခန်း တဖျၢၣ်ယဲနီၤ. လၢမုၢ်ဂီၤယတဲပၠးလၢအတဟါနံၤန့ၣ် သ့န့ၢ်တဖျၢၣ်ယဲမးနီၤ. စခန်း ဖဲတနံၤညါနီၤ တဲဝဲဒၣ် KIO အိၣ်ဆီလီၤသးအသုးရ့ၣ်ဝဲလၢအလီၢ်ခၢၣ်သးမးနီၤ. အဂီၤထံးန့ၣ် အိၣ်ဝဲဒၣ်ဒုၣ်ဒါသုးမီၤစိရိၤအသုးစခန်းဖးဒိၣ်ဒီး ကိးဝဲလၢ ဘှၤရ့ဘှၤနီၤ, ဘှၤယ့ဘှၤနီၤ. အကစၢ်ဒၣ်ခိၣ်န့ၣ် အိၣ်ဝဲဒၣ်ဒုၣ်ဒါသုးမီၤစိရိၤ ဗျူဟာကုန်း သုးကလၢၤတၢ်လီၢ်တီၤန့ၣ် ကဆ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲနီၤ. ဒီးန့ၢ်ဝဲတၢ်စုကဝဲၤကျိချံပှၤသၣ်အါဂီၢ်နီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် စံၣ်မုၢ်ပြံပြါဝဲဒၣ်နီၤ, စံၣ်ဖျိးဝဲမးနီၤ. ဒီးဖဲဘှၤရ့ဘှၤ ဒုၣ်ဒါသုးမီၤစိရိၤအသုးကလၢၤကိးပူၤန့ၣ်နီၤ, မ့ၢ်ဝဲဒၣ်လၢပှၤအိၣ်ပၢဝဲဒၣ်န့ၣ် ဗိုလ်မှူးချုပ် မး, ခီပညီ ဗိုလ်မှူးချုပ် န့ၣ် ဗိုလ်ချုပ် လံမးနီၤ. စခန်းလၢသုးက့ခိၣ်လၢ သုးက့ခိၣ်ဘျီလံန့ၣ်မးနီၤ. ကဆ့ၣ်ကီၢ်ဆၣ်ဖဲ လဲၤစးကီၢ်ဆၣ်အဂီၤထံး လဲၤစးအဝ့ၢ်အဂီၤထံး မ့ၢ်ကီၢ်ဆၣ်နီၤ, လဲၤစးအဝ့ၢ်လၢပျၢၤနီၤ အဂီၤထံးဖဲန့ၣ်န့ၣ် အိၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢ ဘှၤရ့ဘှၤနီၤ, အဗျူဟာကလၢၤသုးကိးန့ၣ်နီၤ, အတၢ်လူၢ်ခိၣ်န့ၣ် KIA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲလီၤ သ့န့ၢ်ဝဲတၢ်စုကဝဲၤအါဂီၢ်နီၤ. ဒီးဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ်ဒီး စံၣ်မုၢ်ပြံပြါနီၤ ဃ့ၢ်ထီၣ်ကွံာ်ဝဲဒၣ်န့ၣ်လီၤနီၤ. ဖဲတနံၤညါလါမၤရှး 15 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 အဆၢကတီၢ်နီၤ ဖဲလဲၤစးကီၢ်ဆၣ် ဒုၣ်ဒါသုးမီၤစိရိၤတၢ်လီၢ်န့ၣ် အိၣ်ဝဲဒီးကျိဖးဒိၣ်နီၤ ပူၤတ့ၢ်ဝဲနီၤ, ခးလီၤဝဲကျိဖးဒိၣ်န့ၣ် လၢဒူပူၤသဝီပူၤ, ခးဃီၤလၢလဲၤစးန့ၣ် အဝဲဒၣ် ဗျူဟာကုန်း တီၤန့ၣ်မးနီၤ. ကန့ၣ်အဃိန့ၣ် ဖဲန့ၣ် ပှၤဆ့ၣ်နီၤအိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤ ဒကစ 21 နီၤ အသုးခိၣ် ဆ့ၣ်နီၤပၢဝဲမးနီၤ. ဖဲဘံၣ်ဟီၣ်ကီၢ်သီလီၢ်တတီၤန့ၣ် ကခ့ၣ်သုးမုၢ်ဒိၣ်သ့ၣ်တဖၣ် ဖဲတနံၤညါအံၤ ထီၣ်သ့န့ၢ်ဝဲဒၣ်ဒီးန့ၢ်တၢ်စုကဝဲၤအါဂီၢ်နီၤ, ပာ်ဖျါဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤသ့ၣ်တဖၣ် ပှၤသုးဖိန့ၣ် ဃ့ထီၣ်ကွံာ်ဝဲနီၤ, ကံမုၢ်ပြံပြါကွံာ်ဝဲန့ၣ်လီၤနီၤ. ဒီးဖဲလဲၤစၢ် ဒုၣ်ဒါသုးမီၤစိရိၤအသုးကျဲၤမးနီၤ အဝဲဒၣ်ခးလီၤတၢ်လၢလဲၤစၢ်ဝ့ၢ်တကပၤန့ၣ် တဘိယူၢ်ဃီဘၣ်န့ၣ် တၢ်န့ၣ်အဃိန့ၣ် ဘံၣ်ဟီၣ်ကီၢ်သုးကျဲၤဖျၢၣ်န့ၣ် တၢ်ထီၣ်မၤရှဲလဲမၤပျီကွံာ်ဝဲန့ၣ်လီၤနီၤ. ဒီးဖဲန့ၣ် တၢ်န့ၢ်ဝဲတၢ်စုကဝဲၤန့ၣ် အိၣ်ဒီဒူၣ်ဒီထၢနီၤ, ဒီးတၢ်သံတၢ်ဆါန့ၣ်အိၣ်အါဂီၢ်နီၤ, တၢ်မၤနီၣ်ကဒိၣ်ဒီးတပာ်ဖျါဒံးဘၣ်နီၤ. အဝဲဒၣ် KIA သုးဂံၢ်ထၢတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတၢ်လဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤ ဘှၣ်ရ့ၣ်ဘှၣ် အဘံၣ်ဟီၣ်ကီၢ်သုးကျဲၤန့ၣ် KIA သုးမုၢ်ဒိၣ်သ့ၣ်တဖၣ်သ့ဝဲဝံၤအလီၢ်ခံန့ၣ်နီၤ အကသ့န့ၢ်ဝဲအဂီၢ်န့ၣ် အဝဲနာ်က့ ဒ်သိးသုးကလၢၤကထီၣ်ဝဲန့ၢ်အီၤန့ၣ် အဆိကတၢၢ်န့ၣ် လဲၤပ့ၤဃာ်ဝဲကျဲကဲလီၤနီၤ. ဒ်သိးပမၤလၢသုးက့ဃု ဘံၣ်ဟီၣ်ကီၢ်သုးကလၢၤန့ၣ်လီၤနီၤ. လဲၤပ့ၤဃာ်ဝဲဒၣ်အကျဲတၢ်အီၣ်တၢ်အီကျဲဝံၤယါန့ၣ်အဃိလီၤ. ဒုၣ်ဒါသုးမီၤစိရိၤန့ၣ် အိၣ်လၢလၢတၢ်ဟဲခးလီၤတၢ်ဒီးကဘီယူၤနီၤ. ဟဲခးလီၤတၢ်ဒီးကဘီယူၤန့ၣ် ခါအံၤခါအံၤမးနီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် ပှၤထီၣ်သ့န့ၢ်ဝဲဒၣ်ခဲလၢာ်လံန့ၣ်လီၤနီၤ. န့ၢ်ဝဲခဲလၢာ်ရှဲလဲမၤပျီခဲလၢာ်လံမးနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဃုန့ၢ်တၢ်ကစီၣ်တၢ်ဒုးကစီၣ်လၢလဲၤတဲပၠးမးနီၤ. တၢ်ကစီၣ်န့ၣ်လၢဝဲဒၣ် AA ဘၣ်န့ၣ်အိၣ်ခဲလၢာ်နီၤ. AA န့ၣ် ပ့ၤဃာ်ဝဲဒၣ်ဒုၣ်ဒါသုးမီၤစိရိၤတၢ်အီၣ်တၢ်အီကျဲန့ၣ်နီၤ. ထံကျဲခိကျဲ ကးတံၢ်ခါန့ၣ်ကၠီလံန့ၣ် အိၣ်ဒံးကထီၣ်သ့ဝဲစ့ၢ်တုၤလီၤမးနီၤ. လၢကရခၢၣ်သုးပာ်န့ၣ် တၢ်ဒုးကစီၣ်အိၣ်က့နီၤ. အမ့ၢ်လၢကချ့ၣ်ကီၢ်စဲၣ်ကချ့ၣ်န့ၣ်ဒီး သ့ဝဲဒၣ်ဘံၣ်ဟီၣ်ကီၢ်န့ၣ် ယံာ်ယံာ်ဒီးသ့ဝဲန့ၣ်လဲၣ်ယၤန့ၣ်မးနီၤ. နာ်က့ခဲအံၤန့ၣ် ပှၤဒုးထီၣ်န့ၣ်ဃူကိးပာ်လံမးနီၤ. လၢကရံၣ်နံၤပှၤနာ်က့န့ၣ် အိၣ်ဒီးတၢ်ကန့ၢ်လၢဝဲဒၣ် လွဲၢ်ကီၢ်ဝ့ၢ်ဒီး ဖးကၠီဝ့ၢ်နီၤ. ဖးကၠီန့ၣ် တၢ်ဒုးကဲထီၣ်ကိးမုၢ်နံၤလီၤနီၤ. တဲဝ့ၢ်န့ၣ် ဖးကၠီဝ့ၢ်နာ်က့န့ၣ် သၢပူန့ၣ် ခံပူန့ၣ် ဟးဝဲကၠီလံနီၤ. ကဘီယူၤဟဲခးလီၤတၢ်န့ၣ် အူထီၣ်ကဲထီၣ်လီၤမူဒီးလဲၤကၠီလံနီၤ. မ့ၢ်အိၣ်ထီၣ်န့ၣ် အိၣ်ထီၣ်က့ၤလီၤဝဲဒၣ် တပူမးနီၤ အဂ့ၤန့ၣ် လွဲၢ်ကီၢ်ဝ့ၢ်ဒီး လီၤကလဲဒီဝ့ၢ်ဒ်သိးလၢဝဲဒၣ် ကီးတရံးလံနီၤ, တဲကီးတရံးမးတဲဒၣ် လီၤကလဲဒီဝ့ၢ်လံမးနီၤ, ကဘီယူၤဟဲတၢ်လၢ drone မ့ၣ်ပိၢ်, ဒုၣ်ဒါသုးမီၤစိရိၤန့ၣ် ဟဲခးလီၤ drone မ့ၣ်ပိၢ်က့မးနီၤ, ကန့ၣ်အဃိန့ၣ် ဝ့ၢ်ဟးဂီၤဟးဂီၤကၠီလံနီၤ, ဟဲဒွဲၣ်အူဝဲက့ၤ အိၣ်ထီၣ်က့ၤလၢမၠၣ်ဝတံၤနီၤ, မၠၣ်ဝတံၤသ့ၣ် ထံကိၢ်ကိၢ်သ့ၣ်နီၤ, အကစီၣ်ဒ်သိး ပနၢ်ဟူဘၣ်န့ၣ် ဒုၣ်ဒါသုးမီၤစိရိၤမ့ၢ်မၤကလံၤတၢ်ထီၣ်တုၤန့ၣ် အပျ့ၢ်မးန့ၣ် ထံကိၢ်ကိၢ်ပၣ်ဃုာ်လီၤနီၤ, ထံကိၢ်ကိၢ်နီၤ, မၠၣ်ဝတံၤသ့ၣ် ကွၢ်လၢဝ့ၢ်လၢဝ့ၢ်န့ၣ် ပှၤထီၣ်မ့ၢ်သ့န့ၣ်န့ၣ် အဝဲန့ၣ် တအီၣ်ဝဲဘၣ်ဘျီန့ၣ် တၢ်ညါလၢတအီၣ်ဝဲန့ၣ် အကဃးကတၢၢ်ကျဲဝဲတမဲာ်လီၤမးနီၤ. ဒီးတၢ်ကစီၣ်ခဲလၢာ်တဟါညါန့ၣ် အိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.